ဝဲန့ၣ် ပှၤကဖျီ ပိာ်မုၣ်ကရၢခိၣ် ကဖျီယၤစ့ၢ်မး ကဲ မ့ၢ်ပာ်ဒီးနၤတဂၤဒီး ဆါမုၢ်ဝဲယၤ, ကဲ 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 ကျူကျါ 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 လီၤဖျးဆိသးခံသ့ၣ်ဖး, ဝံၤလီၤသီၣ်မးနီၤ, လီၤသီၣ်ဘၣ် မူခိၣ်မ့ၢ်စူၤ ယက့ၤတပၢၢ်လၢၤဘၣ် ယမ့ၢ်မံဒီးနၤ နဟ့ၣ်ထီၣ်ယၤမ့ၤတကဲဘၣ်နၤ, ဟဲ, တပှ့ၤအဝံၤလံ, နပှ့ၤယၤဟုသး နပှ့ၤယၤဟုသး, မိၢ်ကၠံပှ့ၤယၤသၢ, နပှ့ၤလၢ အကစၢ်အံၣ်နီၢ်မး အကစၢ်ဖုးလီၤနမၤဘၣ်, အကစၢ်အံၣ်နီၢ် ဖဲ န့ၣ် လဲၤကွၢ်ပှၤစၢမၤဖှဲးယၤဒ်ဝဲ လီၤတဲဆံကါပူၤ တဲဘၣ်ကပူၤဝဲ, နၤဒ့ခံဂၤယစဲးလံ, နတဲအတဆါဘၣ်နီၤ, စံးဘျုးကစၢ်ယွၤလၢစဲးလီၤမး ဟါလိ ဟါလိ, တၢ်ဘျုးဒိၣ်မး ကစၢ်ယွၤဧၢ, နစံးဘျုးယွၤဒိၣ်မး, နစဲးလီၤမးန့ၣ်သးခုနီၤ, သးခုဝဲ, ယသးခုကျဲလီၤယၤ, တၢ်ဖိတၢ်မ့ၢ်လီၤမး မ့ၢ်တလဲၤသံ, သးခုဒဲကံ, ဒဲကံ ဒဲကံ, စဲးလီၤမး စဲးလီၤမး, စဲးလီၤမးသးခုဝဲ, ဝဲ, အချံ, ဝဲအချံစဲးလီၤမးသးခုမးနီၤ, သးခု, ဒဲကံ ဒဲကံ, ခံဘိ, ကလဲၤဖျီ, ပဟဲဟးနအိၣ်မုၢ်ဟါလံဒီး, ယပာ်ဘၣ်သၢဘ့ၣ်ညါ, နပာ်ဘၣ်သၢဘ့ၣ်ဧါ, ကဲပကလဲၤကွၢ်လၢစဲးမၢအီၣ်မ့ၤဒံး, အီၣ်မ့ၤလံဧါ, နတကိးယၤမ့ၤလီၤ, ဟါ, နဒုးညၣ်လီၤ, မၤဆိထီၣ်သးကဲအိၣ်ခိးနီၤ, ပကလဲၤဒိဝံၤအတၢ်ဒံး, ဆီမံၤညၣ်, ဆီမံၤညၣ်မးတဝဲ, ဆီမံၤညၣ်ဘၣ် ထီညၣ်လီၤ, ညၣ်န့ၣ်အိၣ်လၢဒီကၣ်လိၤန့ၣ်မး, လၢဒီကၣ်ခံန့ၣ်, လၢဒီကၣ်ခံလၢ, မီခါခံမီခါလီၤယၤ, ဒီကၣ်သး, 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 အီၣ်တမီခါခံမီခါ အဟါန့ၣ်, တနံၤညါပှၤလဲၤဆှၢ rubber ဟးက့ၤ ယဘၣ်တိၤလၢစးမံယလဲၤလဲယကါဘ့ၣ်, ကိးပတုာ်, ပှၤကညီလဲၤလဲၤဒီးကါအိၣ်, အဝဲလဲၤဆှၢ rubber, ဖုက့ၤလံ, ဖုက့ၤတဂ့ၤသိး, က့ၤတဂ့ၤနတပၣ်ဘၣ်, ပှၤဝဲက့ၤလံ, ပၢပၢပၢ, ပၢပၢ, ပၢ, ဝဲ မဲၢ်ကၤန့ၣ်ဧါ, မဲၢ်ကၤ rubber ဂၤန့ၣ်ဧါ, ဒီးနတၢ်န့ၣ်ထီၣ်ဂီၤတဘၢဘၢန့ၣ်ညါဘၣ်, မ့ၢ်ဧါ, ဖဲလဲၣ်, မိၢ်ကၠံတၢ်အ့ၣ်နၤဟီန့ၣ်, မိၢ်ကၠံအ့ၣ်ဘၣ်, နတအ့ၣ်ယၤလီၤ, ယကွၢ်တ့ၢ်တ့ၢ်ဒံး, ကစၢ်ပှၤယနတၢ်ထီၣ်ဂီၤဖးဒိၣ်ညါနီၤ, ဘျိးဧါ, လၢအကျိၤအကျဲန့ၣ် ဆိကမိၣ်န့ၣ် အိၣ်ထံကျါမး, ဒီးတၢ်မ့ၢ်တၢ် စဲးဒုးအိၣ်ကလီၤတဲာ်န့ၣ်, စဲးဒုးအိၣ်လီၤတဲာ်ယါန့ၣ်တအိၣ်ဘၣ်, ပှၤမ့ၢ်တဟုၣ်ဘၣ်ဒုး, ချံန့ၣ်လီၤတကျၢၢ်မး မၤလၢ မၤလီၤတကျၢၢ်ဝဲ, ခီၣ်လီၤလဲၤလီၤအိၣ်လီၤ, ခဲမုၢ်ကလဲၤန့ၣ် ယကပျးသုခီၣ်လီၤအိၣ်, မိၢ်လံၤဖျိးလီၤကၠီလီၤယၤ, မိၢ်လံၤတအိၣ်ဘၣ် နထုးထီၣ်ဒီးအဖျိလီၤဝဲန့ၣ်, တၢ်ခးတံၢ်ဒီးမိၢ်လံၤဒီး, မၤခးတံၢ်ဒီးမိၢ်လံၤယါလဲၣ် ပမိၢ်အလံၤတအိၣ်, မိၢ်အလံၤ, အချံစဲးလီၤမၢ်ဖးန့ၣ်ဒီး ဖုယီၢ်လၢက, လီၤမၢ်မၤတဘၣ်, တၢ်ဘျုး, ချံလီၤမၢ်လံ ခဲကိးကဝံၤန့ၣ်အဖျၢၣ်ဘၣ်တကိး,